မ့ၢ်ဝဲဒၣ် တၢ်ဆိၣ်ဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်လီၤတံၢ်လီၤဆဲး, ဒီးမ့ၢ်တၢ်လၢကစၢ်ယွၤ ပာ်သးဒိၣ်ကတၢၢ်လီၤ. ဒီးတၢ်ဖီအမုၢ်နံၤ, ဒီးတၢ်ဖီအမုၢ်နံၤ မုၢ်နံၤဒ်သိးအံၤန့ၣ်, ဒီးမ့ၢ်မုၢ်နံၤလၢ လီၤဂာ်ဒ်သိးဒီးပထိးသံကွံာ်, ဒီးပမၤဟါမၢ်ကွံာ် တၢ်ဆိၣ်အၢဆိၣ်သီ, တၢ်တတၢၢ်တနါ, ဒီးတၢ်တဂ့ၤတဘၣ်ဘၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်လၢကဲထီၣ်ဝဲဒၣ် ဒီးတၢ်ဒိၣ်တဲာ် ဒီးလၢပမဲာ်ညါအံၤဂ့ၤဒိၣ်နီၢ်မးလီၤ. ဒီးတချုးလၢယကတိၤဘၣ်ဃးဒီး ကစၢ်ယွၤကလုၢ်ကထါလၢတၢ်ဟ့ၣ်ဂံၢ်ဘါဖုၣ်ကိာ်ဘၣ်န့ၣ် ယအဲၣ်ဒိးတဲဝဲဒၣ်ယဂ့ၢ်ဖုၣ်ကိာ်နၤနီၤ, ယတၢ်အိၣ်မူယတၢ်လဲၤခီဖျိ, ဒီးယတၢ်မၤလိယတၢ်ဖုၣ်အဃိလီၤ. ဒီးတချုးအိးထီၣ်ဖဲ ယကဆီဟံၣ်ဆီဃီဒီး ဖဲယဆီဟံၣ်ဆီဃီ, ယတၢ်လဲၤခီဖျိ, ဒီးမ့ၢ်ဒၣ်တၢ်မၤလိဖးဒိၣ်လၢယဂီၢ်လၢယကွၢ်ကဒါက့ၤအဂီၢ်လီၤ. ဒီးယၤန့ၣ် ယလဲၤန့ၢ်ယမါန့ၣ်လၢဒဲကဝီၤနီၤ, အဃိသတးယမါတဂၤန့ၣ် ယလဲၤထီၣ်လၢဒဲကဝီၤဒီး ပလဲၤထီၣ်တၢ်တဘျုးဂၤ, ဒီးယလဲၤထံၣ်အီၤတဘျီဃီန့ၣ်န့ၣ် ယအဲၣ်ဘၣ်အီၤဒၣ်လဲာ်လီၤ. အခီပညီန့ၣ် ယကွၢ်အဂ့ၤဒ်အီၤ ထူန့ၢ်သူၣ်အသး တပှၢ်တၢၢ်ထံၣ်အီၤဒၣ်လဲာ် လီၤဆီန့ၢ်ဒံးပိာ်မုၣ်အဂၤသ့ၣ်တဖၣ်နီၤ, ယသးကဲပိာ်ဘံၣ်လီၤမဲာ်ထံတဘှံးအီၤ, အဃိသတးဒီးအိၣ်ထီၣ်လံတၢ်လီၤ တၢ်ဝဲဒီးယဘၣ်ဃ့အဲၣ်အီၤလီၤ. တၢ်ပိာ်မုၣ်ယမ့ၢ်တဃ့အဲၣ်အီၤဘၣ်ဒီး ယကစဲးခံလီၤ. ပှၤလၢပှၤကစိာ်လၢယမဲာ်ညါ, ယသးကအိၣ်ဒီးတၢ်ကိၢ်တၢ်ဂီၤဖးဒိၣ်ညါ, သနာ်က့ယကွၢ်ဒၣ်က့ၤလၢယမါပိာ်မုၣ်တဂၤအံၤန့ၣ်န့ၣ် အဝဲညါဘီန့ၣ်ယၤ ယဲဒ်ဃုနံၣ်နၤ, ပှၤဝဲဒီးယမ့ၢ်ဃ့အဲၣ်အီၤဒီး ပှၤတသ့တအဲၣ်ယၤဘၣ်, ယသးကအိၣ်ဒီးတၢ်ကိၢ်တၢ်ဂီၤဒ်န့ၣ်ဒီး ဒီးသနာ်က့န့ၣ် ယတၢ်ဆိကမိၣ်ဟဲနုာ်လီၤ သူၣ်တခါ, တၢ်ပိာ်မုၣ်ဝဲဒီး ယကဘၣ်ထီၣ်ပိာ်ဆူၣ်အီၤတခါခါ, အဝဲယကဘၣ်ပာ်ဆူၣ်အီၤတခါခါ, ထဲန့ၣ်ဘၣ်ဘၣ်သ့အဲၣ်လီၤယၤ, ဒီးဟဲနုာ်လီၤဒ်န့ၣ်ဒီး တၢ်ဆိကမိၣ်ဆၢဒ်န့ၣ်ဒီး မၤဒ်န့ၣ်လီၤ. ကွၢ်လၢအဝဲသးပ့ၤနီၣ်သးဒီး မၤတၢ်လၢဖးပူၤလီၤဒီး ယလဲၤနၢမူန့ၢ်ဆူၣ်အီၤတထံၣ်နၤ, လဲၤမူန့ၢ်ဆူၣ်အီၤတထံၣ် ပှၤဘိကဒဲမဲာ်ဂီၤဒီး ပှၤမဲာ်ထီၣ်ဂီၤကွၢ် တၢ်ဘၣ်ပှၤညိၣ်ပှၤသးထီၣ်တၢ်ဒီး ယပာ်သးခုၣ်ယုၢ်, ဒီးကၠိဖိလီၤယဃ့အဲၣ်အီၤ, ယဃ့အဲၣ်လီၤဒီးအဝဲအဲၣ်ယၤ ဒီးတူၢ်လိာ်ယၤလၢတၢ်မဲာ်တမုာ်ဒါမုာ်ဘၣ်မုာ်ဒီး ယအဲၣ်ဒၣ်လီၤ. ကန့ၣ်တၢ်ဝဲတၢ်ကတိၤတၢ်လၢယအဲၣ်ဒၣ်လီၤ. ယူၤထီၣ်မူခိၣ်ဘိန့ၢ်ဘၣ်ဒီး သူၣ်ခုသးခုဒ်န့ၣ် ဒီးလီၤဒ်သိး အဲၣ်ဒိးအီၣ်လၢသးမုာ်နၤ ကိးကးပျီထီၣ်ဒီးတၢ်ဂ့ၤဘၣ်သ့ၣ်ပဟးထီၣ် တၢ်သူၣ်ခုသးခုပှဲၤ ဒီးပှၤလၢဘၣ်တၢ်ဟ့ၣ်လီၤအီၤတဂၤန့ၣ် ဟ့ၣ်တၢ်ပနီၣ်တမံၤလၢပှၤတဖၣ်န့ၣ်, ဒီးစံးဝဲဒၣ်, ကွၢ်ကွၢ်, ပှၤလၢယနၢမူအီၤတဂၤန့ၣ် မ့ၢ်အဝဲဒၣ်လီၤ. ဒီးလံာ်စီဆှံတတီၤဖိ အဝဲတဲအီၤဂ့ၢ်ဖုၣ်ဖုၣ်ဖိ, ဒီးလံာ်စီဆှံတတီၤအံၤန့ၣ်န့ၣ် ဘၣ်ထွဲဒီး စးလၢအဆၢဖိ 77 ဒီး 56 န့ၣ်န့ၣ် မ့ၢ်ဝဲဒၣ်တၢ်ဖီၣ်ကစၢ်ယ့ၣ်ၡူးခရံာ်အဂ့ၢ် အဂ့ၢ်မိၢ်ပှၢ်န့ၣ် အဃိသတးဒီး ပကွၢ်ကဒါက့ၤလၢက့ၤသ့စ့မနၤတၤသၣ်အလီၢ် လၢကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်လဲၤထံၣ်လိာ်သးဒီးဒုၣ်ဒါ လၢတၢ်ကဖီၣ်ကစၢ်ယ့ၣ်ၡူးခရံာ်န့ၣ်, ဒီးမ့ၢ်ဝဲဒၣ်တၢ်မၤနၢၤဖးဒိၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ်. အဃိသတးဒီး က့ၤသ့စ့မနၤတၤသၣ်အလီၢ်န့ၣ်န့ၣ် ယူဒၤအံၣ်စကၤရံၤအိၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. လၢမနုၤအဃိလဲၣ်, အဝဲလဲၤဘါထုကဖၣ်တၢ်ဒီးကစၢ်ယ့ၣ်ၡူးခရံာ်တလီၢ်လီၢ်တလီၢ်လီၢ်လီၤ. သ့ၣ်ညါဝဲဒၣ်က့ၤသ့စ့မနၤ တၢ်လီၢ်တၢ်ကျဲသ့ၣ်တဖၣ်တၢ်အိၣ်သးခဲလၢာ်လီၤ. အဃိသတးဒီး ဘၣ်လၢမုၢ်တနၤန့ၣ် လၢတၢ်ဟ့ၣ်လီၤကွံာ်ဒီးကစၢ်ယ့ၣ်ၡူးခရံာ် ဘၣ်တၢ်ကဖီၣ်အဂီၢ်န့ၣ် ယူဒၤအံၣ်စကၤရံၤအိၣ်လဲၤဝဲဒၣ်လၢ ရိမ့ၤအသုးဖိသ့ၣ်တဖၣ်အအိၣ်ဒၣ် အဃိသတးလဲၤဟ့ၣ်ဝဲဒၣ်တၢ်ဆဲးကျၢ လၢကစၢ်ယ့ၣ်ၡူးခရံာ်အဂီၢ်, လၢတၢ်ကဖီၣ်အီၤအဂီၢ်. အဃိသတးဒီး ပကွၢ်ဒၣ်က့ၤလၢတၢ်ဆၢကတီၢ်ဝဲန့ၣ် ရိမ့ၤအသုးဖိသ့ၣ်တဖၣ်န့ၣ်န့ၣ် ဟဲဝဲ ဒီးဘၣ်သဂၢၢ်ဝဲဒၣ်ဒီးကစၢ်ယ့ၣ်ၡူးခရံာ်. လၢဘၣ်သဂၢၢ်ဝဲဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် လံာ်စီဆှံပာ်ဖျါလၢလီၤဃံလၤဟီၣ်ခိၣ်လိၤကိးနီၢ်ဂၤဒဲးလီၤ. လီၤဃံလၤဟီၣ်ခိၣ်လိၤကိးနီၢ်ဂၤဒဲးလီၤ. ရိမ့ၤသုးဖိသ့ၣ်တဖၣ်န့ၣ် သနာ်က့ခီဖျိလၢကစၢ်ယ့ၣ်ၡူးခရံာ် ကဘၣ်တိာ်ဟ့ၣ်လီၤအသး, ဒီးဟ့ၣ်လီၤအသးလၢဒုၣ်ဒါစုပူၤအဃိသတးန့ၣ် ဒီးတိာ်ဖီၣ်အသးလီၤ. သနာ်က့န့ၣ် ကစၢ်ယ့ၣ်ၡူးခရံာ်အိၣ်ဒီး တၢ်မၤဖးဒိၣ်တမံၤ လၢဃ့ကညးဝဲဒၣ် ပှၤရိမ့ၤသုးဖိသ့ၣ်တဖၣ်န့ၣ်ဒ်လဲၣ်. ယပျဲၢ်ယဘီၣ်သ့ၣ်တဖၣ်န့ၣ် ပျၢ်ဖျဲးန့ၢ်ယၤကိးနီၢ်ဂၤဒဲးတက့ၢ်. သုတဖီၣ်အီၤတဂ့ၤ, သုတမၤအီၤတၢ်နီတမံၤတဂ့ၤ. အဝဲန့ၣ်ကစၢ်ယ့ၣ်ၡူးခရံာ်တၢ်မၤဖးဒိၣ်တခါ. အဃိသတးန့ၣ်ဒီး ပကွၢ်ဒၣ်က့ၤ စီၤမးသဲ, ဒီးလံာ်မးသဲ 16, 16 အံၤန့ၣ်န့ၣ် စီၤမးသဲပာ်ဖျါဝဲဒၣ်လၢ တၢ်ဟ့ၣ်လီၤကစၢ်ယ့ၣ်ၡူးခရံာ်န့ၣ် လၢတၢ်နၢမူတဘျီန့ၣ်လီၤ. အဃိသတး ယဟဲတုၤလၢကီၢ်အမဲရကၤန့ၣ် 15 နံၣ်, လၢ 2010, တုၤလၢ 15, တၢ်အိၣ်သးလၢယတံၤန့ၢ်အီၤ, တၢ်အိၣ်သးလၢယမၤလိန့ၢ်အီၤလၢ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးလၢအဝဲသ့ၣ်ဒိးတ့ဒီးဖျီသးသ့ၣ်တဖၣ်, လၢကဲထီၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်, အမျး 100 န့ၣ်န့ၣ် ဟးဂီၤဝဲဒၣ် 30 မျးကယၤညါ. အခီပညီန့ၣ် ဒိးတ့ဒီးဖျီသးလၢသရၣ်ဒိၣ်အဂၤ 100, အဂၤ 30 န့ၣ်န့ၣ် လီၤမုၢ်လီၤဖးဟးဂူာ်ဟးဂီၤက့ၤဝဲဒၣ်. လၢတၢ်လီၤမုၢ်လီၤဖးသနၢၣ်န့ၣ် ဟဲသးလၢမနုၤလဲၣ်. ဟဲသးလၢ တၢ်အဲၣ်လီၤ, တၢ်အဲၣ်ဒ်သိးဒီးယူဒၤအံၣ်စကၤရံးအသိးလီၤ. ဒိးတ့ဒီးဖျီသးဝံၤန့ၣ်န့ၣ် တၢ် 30 မျးကယၤအံၤန့ၣ်န့ၣ် ဒိးတ့ဒီးဖျီသးဝံၤန့ၣ် တဲလီၤသးတၢ်ကတိၤမနုၤလဲၣ်, ယအဲၣ်နၤလီၤ. သနာ်က့န့ၣ်န့ၣ် တနီၤနီၤန့ၣ် တနံၣ် တနီၤနီၤ 2 နံၣ်, တနီၤ 3 နံၣ်, တနီၤဖိခံဂၤသၢဂၤ, အ့ၣ်လိာ်သးလီၤ, ဖးမါန့ၢ်ဝၤလၢသီ, ဝၤန့ၢ်မါလၢသီ, အိၣ်ဝဲဒၣ် 30 မျးကယၤညါ. တကးဒံးဘၣ်မဲာ်ညါ ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် အိၣ်လၢထံလီၢ်ကီၢ်ပူၤလၢဒဲကဝီၤပူၤ, ပကဲဝဲဒၣ်ခရံာ်ဖိဟံၣ်ဖိဃီဖိလၢအမုာ်အပၢၤ ပတူၢ်သကိးတၢ်နးတၢ်ဖှီၣ် ပလဲၤသကိး ပမုၢ်သကိး ပကွၢ်ဆၢၣ်မဲာ်သကိးတၢ်န့ၣ်လီၤ. ပမၤကစၢ်ယွၤတၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤ ပူၣ်သကိးဘါသကိးယွၤ, ဟဲတုၤလၢကီၢ်အမဲရကၤအံၤန့ၣ် 30 မျးကယၤ, 2 နံၣ် 3 နံၣ်လီၤ, တနီၤ 4 နံၣ် 5 နံၣ်လီၤ, တၢ်ဝံၤမါ တၢ်ဝံၤဝၤ, နီၢ်လီၤဖးလီၤ. အဃိသတးန့ၣ် ဒီးလၢတၢ်န့ၣ်အဃိ ပဝဲ ကီၢ် KBC USA ဒီးပဝဲဘျၢထံခရံာ်ဖိ, ခရံာ်ဖိလံၤပျဲၢ်ဘီၣ်ဟံၣ်ဖိဃီဖိသ့ၣ်တဖၣ်ခဲလၢာ်, ပကြၢးဒုးအိၣ်ထီၣ်ဝဲဒၣ် တၢ်အိၣ်မူလၢအမ့ၢ်တၢ်စံးဘျုး, ဟံၣ်ဖိဃီဖိတၢ်စံးဘျုး ဂီၤမ့ၢ်ဂ့ၤ ဟါမ့ၢ်ဂ့ၤ တနံၤဘၣ်တနံၤအလီၢ်အိၣ်ဝဲအသိး, လၢပကမၤဂၢၢ်ထီၣ်ကျၢၤထီၣ် ပဝဲဟံၣ်ဖိဃီဖိ, ဒီးခရံာ်ဖိဟံၣ်ဖိဃီဖိ ဒိးန့ၢ်အသးလၢကစၢ်ယ့ၣ်ၡူးခရံာ်တဂၤအလိၤ လၢအမ့ၢ်လၢာ်, ဒီးလၢကမၤဂၢၢ်ထီၣ်ကျၢၤထီၣ်ဝဲဒၣ် ပဟံၣ်ဖိဃီဖိန့ၣ်တက့ၢ်. အဃိသတးန့ၣ်ဒီး အဝဲအံၤမ့ၢ်တၢ်မၤလိ, ဒီးမ့ၢ်ဝဲဒၣ်လံာ်မဲာ်ဖျၢၣ်လၢပဂီၢ်ဒိၣ်နီၢ်မးလီၤ. အဃိသတးန့ၣ်ဒီး ပတၢ်အိၣ်မူ လၢပကလဲၤခီဖျိအခါဆူညါ ပကဲထီၣ်ပှၤလၢအစံးဘျုးစံးထီၣ်ပတြၢၤကစၢ်ယွၤ, ဒီးဟ့ၣ်လၤဟ့ၣ်ကဝီၤကစၢ်ယွၤလၢပကဲထီၣ် ခရံာ်ဖိဟံၣ်ဖိဃီဖိလၢမၤလၢပှဲၤ ဒီးကစၢ်ယ့ၣ်ၡူးခရံာ်အတၢ်နဲၣ်ကျဲန့ၣ်တက့ၢ်. လံာ်စီဆှံမးသဲ 4 အဆၢဖိ 24 တဲဝဲဒ်အံၤလီၤ. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါ ဒီးတိၢ်န့ၢ်ဝဲကိးနီၢ်ဂၤဒဲးန့ၣ် ယကဒိလီၤအီၤလၢ ပှၤကူၣ်ဘၣ်ကူၣ်သ့လၢအသူၣ်ကလၢၢ်ခိၣ်တဂၤလီၤ. တၢ်ဘျုးလီၤ.